တနံၤညါအံၤန့ၣ် ကွၢ်ကဒီးဝဲဒၣ် Irrawaddy တၢ်ကစီၣ်နီၤ အဝဲဒၣ် အတၢ်ကစီၣ်ခိၣ်တီဒုးအိၣ်တဘျုးခါညါန့ၣ် ကဖးလၢ အလီၤသူၣ်အိၣ်သးအိၣ်တခါခါမး အဝဲဒုးဘၣ်ဃးလၢ လၢ Northern လၢ MDAA န့ၣ်မးနီၤ MNDAA န့ၣ်မးနီၤ လၢကိးဝဲဒၣ် Myanmar National Democratic Alliance Army န့ၣ် လၢကီၢ်ခဲန့ၣ် ပှၤသ့ၣ်တဖၣ်န့ၣ် လၢတၢ်ဖီခိၣ်န့ၣ် သုသ့ၣ်န့ၣ် အိၣ်ဒီးဟီၣ်ကဝီၤကစၢ်ပၢလီၤသးလၢပတဲမးလၢခဲခဲန့ၣ် ပှဲၤတုၤမးနီၤ ကိးဝဲဒၣ်လၢ autonomous န့ၣ်လၢ အိၣ်ဒီးတၢ်ပၢလီၤသးလၢပှဲၤတုၤအဃိန့ၣ်ဒီး ပာ်ဖျါထီၣ်ဝဲလၢအိၣ်ဒီးစံၣ်ညီၣ်ဝဲဒၣ်ပှၤသၢဂၤမးနီၤ ပှၤသၢဂၤဒီးစံၣ်ညီၣ်သံဝဲဒၣ် ခီမီ ခးသံဝဲဒၣ် မၤသံဝဲဒၣ်မးနီၤ လၢပှၤအါဂၤအမဲာ်ညါဝဲဒၣ်လၢ public မးနီၤ အဝဲဖျါဝဲအတၢ်ကတိၤန့ၣ်သူဝဲဒၣ် ကွၢ်စး ခီမီ လၢကမျၢၢ်ထံၣ်ဝဲဒၣ်ဒီး လၢကမျၢၢ်န့ၣ်ဝဲဒၣ် လၢဘၣ်တၢ်မၤသံဂၤ ခီဖျိလၢအဝဲထီၣ်ဝဲဒၣ်ရူလီၤမး ခီမီ စံၣ်ညီၣ်ကွၢ်ဆၢတဲာ်ဝဲလၢဘၣ်တၢ်မၤသံဂၤဒီး ပှၤသၢဂၤအတၢ်မူန့ၣ် အိၣ်ဝဲဒၣ်လၢ အမၤသံတၢ် မ့ၢ်ဘျီဒီး အဝဲဒၣ် အဝဲဘၣ်ထွဲဘၣ်ဃးဒီးတၢ်လံၣ်အီၣ်လီအီၣ်ဆါက့မး အဃိန့ၣ်ဒီး တၢ်မၤသံအီၤ အဝဲန့ၣ်တမ့ၢ်လၢမၤသံဟုၣ်မၤသံဘၣ်ဘၣ် ခီမီ ထီၣ်လၢရူလၢတ့ကၠးကၠးဒီးနၤ ဒီးထီၣ်ဝဲဒီးစံၣ်ညီၣ်ကွၢ်ဟ့ၣ်လီၤတၢ်ကလုၢ်လၢမၤသံဒီးတၢ်မၤသံဂၤသၢဂၤတဲဝဲဒၣ်မးနီၤ နာ်က့န့ၣ် အဝဲဒၣ် ယကလဲၤလၢတၢ်ဂ့ၢ်လၢအဂၤမ့ၢ်လဲၣ် ယကလဲၤတဲတၢ်ဂ့ၢ်လၢအဂၤလၢ လၢတၢ်ဂ့ၢ်လၢဘၣ်ဃးလၢပှၤကညီတၢ်ဂ့ၢ်အါအဃိန့ၣ် အဝဲပှၤကညီတၢ်ပှၤကညီအဃိန့ၣ်ဒီး ပကဘၣ်မၤဆိလၢပှၤကညီဂ့ၢ်တစဲးအဃိန့ၣ် ယကဖးတၢ်ဂ့ၢ်လၢ အဘၣ်ထွဲဒီးပှၤကညီဂ့ၢ်ဖဲဖဲတခါ တၢ်ဂ့ၢ်တခါလၢအဝဲန့ၣ် ယၤဒ်ယတဲလီၤ လၢပှၤကွဲးဝဲဒၣ် တၢ်ပဲာ်ထံနီၤဖးန့ၣ် အဝဲန့ၣ်ယဖးမုာ် ကိးလၢ Gas Column ပှၤကွဲးတၢ်တဂၤန့ၣ် အမံၤဝဲဒၣ်လၢ Desmond နီၤ Desmond ဒီးကဲမတၤဒုကလုၢ်လဲၣ် ဒုးယတဲတဘၣ်ဘၣ် Desmond န့ၣ် အဝဲတဲဘၣ်ဃးလၢ Driven Burmese Tribe Myanmar NUG Advisory Council needs reform အဝဲတဲဘၣ်ဃးဒီး NUCC ဒီး NUG တၢ်ဂ့ၢ် အဝဲတဲဝဲဒ်လဲၣ်န့ၣ် တၢ်လၢ NUCC န့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တမ့ၢ်တၢ်လၢ အမ့ၢ်အတီဘၣ် ခီမီန့ၣ် ဖျါလၢတၢ်လၢအတဲဝဲသ့ၣ်တဖၣ်န့ၣ် အတကဲထီၣ်ဘၣ် မ့ၢ်ဘျီန့ၣ် တဲဝဲဒၣ်လၢတၢ်နာ်အီၤတသ့ဘၣ်. ဒီးအဝဲသူဝဲတၢ်ကတိၤန့ၣ် ဖဲဖဲအံၤန့ၣ် အိၣ်မး ခဲကီသ့အသိးလံ ယကတဲသုလံ ယဖးဝံၤလံမး ယဖးဝံၤလံန့ၣ် ယဖးဝံၤလံအဃိန့ၣ်ဒီး ယတဲပျးက့ၤအီၤမး ယကတဲပျးလၢအဖုၣ်လီၤတၢ်န့ၣ်ဖးထီညါ ကွဲဖးထီအဃိန့ၣ် ယကတိၤနီၣ်န့ၢ် လၢအဝဲဒၣ်လၢအကၠီမဒုလၢအကၠီလၢ အလီၤတံၢ်လီၤဆဲးရၢန့ၣ် ယမ့ၢ်ထံၣ်လီၤယကကွဲးန့ၢ်သု ကွဲးဝဲဒၣ်လၢ လၢလီၢ်ခံကတၢၢ်န့ၣ် သူဝဲတၢ်ကတိၤအိၣ်မး အဝဲ လၢတၢ်ကွဲးဖီခိၣ်န့ၣ် တဲဝဲဒၣ် တဲဝဲဒၣ်အဝဲတဲဝဲသ့မး ခီမီပှၤလၢအအိၣ်လၢ ခီမီလၢ NUG ပူၤန့ၣ် အိၣ်ဝဲတဒူၣ်တဒူၣ်တဒူၣ်န့ၣ်မး တဲဝဲဒၣ် ပှၤလၢအအိၣ်လၢတဒူၣ်တဒူၣ်မး ဒီးတဲဝဲဒၣ်ခီမီပှၤလၢမၤသကိးလၢ NUG တဒူၣ်ဒူၣ်န့ၣ် အတၢ်ခီမီန့ၣ် အဂ့ၢ်အကျိၤန့ၣ်တဒ်သိးဘၣ်. ဒီးကွဲးဝဲဒၣ်ဖဲဖဲန့ၣ် ကွဲးဝဲဖျါဝဲလၢ ပှၤတဒူၣ်ဒူၣ်န့ၣ်မၤသကိးတၢ်နာ်က့န့ၣ် have little trust to each other. ဒီးပှၤတဒူၣ်ဒူၣ်လၢမၤသကိးတၢ်န့ၣ် တဒူၣ်တဒူၣ်န့ၣ် တၢ်နာ်လိာ်သးန့ၣ် အိၣ်တစဲးဖိလီၤတဲဝဲဒၣ်. အဝဲကွဲးဝဲဖျါန့ၣ်မး ဒီးတဲဝဲဒၣ်တၢ်ဖံးတၢ်မၤလၢသ့ၣ်တဖၣ်န့ၣ် တမ့ၢ်လၢ န့ၢ်အမ့ၢ်အတီဘၣ်. ခီမီလီၤတံၢ်လီၤဆဲးတအိၣ်ဘၣ် ကိးဝဲဒၣ် inherent flaw န့ၣ် တမ့ၢ်တၢ်လၢ တၢ်လီၤတံၢ်လီၤဆဲးတအိၣ်ဘၣ်မးနီၤ. အဃိန့ၣ်ဒီး တဲဝဲဒၣ် NUG မ့ၢ်ဂ့ၤ NUCC မ့ၢ်ဂ့ၤမး တၢ်မၤန့ၣ်ခီမီန့ၣ် တမ့ၢ်လၢအလီၤတံၢ်လီၤဆဲးအိၣ်နီတခါဘၣ် flaw မးတဲဝဲဒၣ် အဃိန့ၣ်မး အဝဲကွဲးဝဲယါန့ၣ်မးနီၤ. ဒီးနာ်က့အီၤဒုး တဲဝဲဒၣ် သုသ့ၣ်အီၤဒုး တမ့ၢ်လဲၤတဲအီၤဒုးန့ၣ် တဲဝဲဒၣ် ဖျါလၢတဒူၣ်တဒူၣ်န့ၣ် သူၣ်ထီၣ်ဝဲဒၣ် တၢ်နာ်မး ဒ်န့ၣ်တကလုာ်မး တဲဝဲဒၣ်. နာ်က့ဒုးလၢအဝဲတၢ်ထံၣ်ဒုး အဝဲဒၣ်ခီမီန့ၣ် တၢ်ပှၤသ့ၣ်တဖၣ်န့ၣ် မၤတၢ်နာ်က့န့ၣ် ကဲထီၣ်လိၣ်ထီၣ်စှၤဒိၣ်မး ဝဲတဲဝဲယါန့ၣ် လၢအကွဲးဝဲအိၣ်တခါလဲၣ်န့ၣ်မး အကွဲးဝဲဒၣ်အိၣ်တဘျုးခါညါ ကွဲးဝဲဒၣ်ခီမီန့ၣ် တမ့ၢ်တၢ်လၢအကဲထီၣ်သးသ့ဘၣ်မး တဲဝဲဒၣ်လၢ NUCG မ့ၢ်ဂ့ၤ NUCC တၢ်မၤမ့ၢ်ဂ့ၤ တဲဝဲဒၣ်တမ့ၢ်တၢ်တခါလၢအကဲထီၣ်သးသ့ဘၣ်ဝဲဒၣ်အံၤ အကွဲးဒၣ်န့ၣ် အကွဲးဒၣ်န့ၣ်မး တဲဝဲဒၣ် it really recruited many group NUCC ခီမီန့ၣ် တၢ်မၤတဲဒၣ် I honestly wonder တခီမီအဲၣ်ဒိးတဲဝဲဒၣ်မ့ၢ် လၢတၢ်မ့ၢ်တၢ်တီဖီခိၣ်န့ၣ် ယအဲၣ်ဒိးတဲန့ၣ်ဒီး NUG သ့ၣ်အတၢ်မၤန့ၣ် ဒီးမ့ၢ်ကကဲထီၣ်နီၢ်ကီၢ်ယၤမး practical to include so many group in NUCC မး ခီမီန့ၣ် အဲၣ်ဒိးတဲဝဲတၢ်ပာ်ဖျါညါသ့ၣ်တဖၣ်န့ၣ် ဒီးအဝဲကွဲးတဲဝဲတၢ်ဂ့ၢ်တဘျုးခါလီၤ အဝဲဒၣ်တဲဝဲဒၣ်လၢပှၤလၢ ခီမီန့ၣ်လၢ NUCC အပူၤန့ၣ်န့ၣ် ပှၤလၢ အဒိၣ်စိဒိၣ်ကမီၤ ပှၤလၢ ဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ကဘၣ်ပာ်ဂုာ်ပာ်ဂီၢ် ကဘၣ်ပာ်အံၤမး တဲဝဲဒၣ် when it come to inclusion တဲဝဲဒၣ် ခီမီ NUCC န့ၣ် တမ့ၢ်ပှၤပာ်ခဲလၢာ်ဘၣ်. အဝဲန့ၣ်ကွဲးဝဲဒၣ်န့ၣ် ကွဲးဝဲဒၣ်ဖဲန့ၣ် when it come to inclusion, priority must be given to the group that can deliver result. ခီမီ ပှၤအိၣ်လၢအိၣ်ဒီးစိကမီၤ လၢအကဟ့ၣ်ဝဲတၢ်စံးဆၢကသ့အါမး. Very few ethnic liberation MC armed organization and political party are involved in NUCC. အဃိန့ၣ်ဒီး လၢ NUCC ပူၤန့ၣ် ပမ့ၢ်နၢ်ပၢၢ်လၢတမ့ၢ်လၢ NLD ပှၤနာ်ဂ့ၤန့ၣ် တမ့ၢ်လၢပာ်ဒီးဒူၣ်ဒီးထၢဘၣ် ပာ်ပူၤဂၤပူၤဂၤလီၤ. ဒီးအိၣ်ဝဲဒၣ်ပှၤတနီၤနီၤန့ၣ် အိၣ်လၢတၢ်ချၢကျံးစၢ်ကျါဒၣ်လီၤ. ဒ်သိး တနီၤနီၤန့ၣ် တအဲၣ်ဒိးကိးမံၤဘၣ် အိၣ်ဝဲတၢ်ချၢကျံးစၢ်ကျါဒၣ်လီၤဒုန့ၣ် အိၣ်ကရၢကရိအသးလီၤဒီး လဲၤနုာ်လီၤ NCC လီၤ. ဒီးအဝဲတဲဝဲဒၣ် a study conduct last year revealed that research group in central Myanmar believe that voices are not heard by NUCC. The study also stressed that there is a serious need to include the key ခီမီဒီးပှၤလၢအဂၤန့ၣ် အိၣ်ဒီဒူၣ်န့ၣ်မး ပှၤတပာ်ဘၣ်. အဃိန့ၣ်ဒီး တၢ်ဂ့ၢ်ဝဲအံၤန့ၣ် ပမ့ၢ်ကွၢ်က့ၤန့ၣ် NUCC NUG န့ၣ် အတၢ်အိၣ်သးန့ၣ် အတလီၤဆီဒၣ်သးလၢပပူၤကွံာ်တၢ်ကရၢကရိလၢအိၣ်ဖျဲၣ်သ့ၣ်တဖၣ်ဘၣ်မးနီၤ. The decision making by အဝဲန့ၣ် အဝဲသူဝဲတၢ်ကတိၤန့ၣ် ဘျုးခါညါမး အဝဲတဲဃာ်လၢ NUCC မ့ၢ်ဂ့ၤ NUG မ့ၢ်ဂ့ၤန့ၣ် အတမ့ၢ်တၢ်တခါလၢအကဟ့ၣ်တၢ်လၢအစံးဆၢလၢ အလီၤတံၢ်လီၤဆဲးလၢကဲထီၣ်ဘၣ်မး အဝဲဟ့ၣ်ဝဲအဒိတဲာ် ဟ့ၣ်ဝဲဒိတဲာ်ဒီဒူၣ်မးဒီး three outcome NUCC second conference, the place of administration and vague statement respond to national conscription law and the scrapping of 1980 conscription law reflected ခီမီဝဲတဲဘၣ်ဃးလၢ NUG န့ၣ် အခီမီန့ၣ် ကထုးဝဲဒၣ်တၢ်သိၣ်တၢ်သီလၢ 1982 မ့ၢ်ဂ့ၤ ကပၢနုာ်အါထီၣ်ဝဲမ့ၢ်ဂ့ၤ ဒ်သိးလၢ တၢ်ထၢသုးမ့ၢ်ဂ့ၤ တၢ်သ့ၣ်တဖၣ်န့ၣ် တအိၣ်လၢၤဘၣ်သ့ၣ်တဖၣ်န့ၣ် အဝဲတဲဝဲဒၣ် additional 21 provision recommend of the conference မး conference but there is no prioritize of this ခီမီတဲသကိးဘၣ်ဆၣ်သနာ်က့န့ၣ် တမ့ၢ်လၢပာ်တၢ်သ့ၣ်တဖၣ်နီၣ်ဂံၢ်တၢနီၣ်ဂံၢ်ခံဘၣ် ခီမီန့ၣ် အဲၣ်ဒိးတဲဝဲဒၣ်ခီမီန့ၣ် လၢခံကတၢၢ်န့ၣ် ပှၤကိးဂၤဒဲးန့ၣ် ကဘၣ်ကဲသုးလီၤ. ခီမီလၢခံကတၢၢ်န့ၣ် ဒ်သိးလၢပှၤမၤဘၣ်စၢၤဝဲဒၣ်လၢ citizenship law န့ၣ် အကအိၣ်ဝဲဒၣ်တၢ်အံၤလီၤ တၢ်ဆီတလဲအီၤတအိၣ်ဘၣ်မး အဲၣ်ဒိးတဲဝဲယၤန့ၣ်မး အဃိန့ၣ် နမ့ၢ်ဖးဝဲန့ၣ် အိၣ်တဘျုးခါညါဝဲကွဲးဒၣ်န့ၣ် ဒီးမ့မ့ၢ်လၢအဝဲယကဖးကလီဒီး ယကတဲကဒါက့ၤအဂ့ၢ်တကဲး ယကတဲပၠးလၢအဖုၣ်လီၤမး လၢတၢ်ယကွဲးတၢ်ယကွဲးဖးထီညါ ကွဲးဖးထီပျီဒီးဒုး နမ့ၢ်ဖးလၢကတၢၢ်ဒုး ပလဲၤအိၣ်ဒီဒူၣ်ညါမး အဃိန့ၣ် တမံၤတမံၤဂ့ၤန့ၣ် အဲၣ်ဒိးတဲဝဲဒၣ်လၢ အဝဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢ NUG ဒီး NCC ဂ့ၢ်န့ၣ် ခီမီန့ၣ် လၢတၢ်ကွဲးဖီခိၣ်န့ၣ် ပမ့ၢ်တဲက့ၤလၢအဖုၣ်န့ၣ် NUCC မ့ၢ်ဂ့ၤ NUG မ့ၢ်ဂ့ၤန့ၣ် အတၢ်လၢဟးလူၤတဲဝဲသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢ အကဲထီၣ်သးကီဒိၣ်ဘၣ်မး တဲဝဲဒၣ် အကဲထီၣ်သးကီဒိၣ်ဘၣ် တမ့ၢ်လၢအကဲထီၣ်သးညီဘၣ် တဲဝဲဒၣ် ဒီး အဝဲန့ၣ် အဝဲတဲဝဲဒ်န့ၣ်မးနီၤ ခီမီယသိးတဲဝဲဒ်သိးလၢကဒုးလီၤပှီၢ်ဝဲသုးမီၤစိရိၤမ့ၢ်ဂ့ၤ ကဆီတလဲမတၤဒုမတၤဒုမတၤဒု ကအိၣ်ဒုးအိၣ်ထီၣ် federal အမနုၤတၢ်တဖၣ်န့ၣ် အဝဲတဲဒၣ်ဝဲလၢကဲထီၣ်သးကီဒိၣ်မး အဝဲတဲဝဲဖဲထံၣ်အံၤ ခီမီန့ၣ် တၢ်လၢယတဲဖဲအံၤဒုး တမ့ၢ်လၢယတဲလၢ ယတဲအါထီၣ်ဘၣ် ခီမီအိၣ်လၢအတၢ်ကွဲးပူၤဒီးတဲဝဲလီၤန့ၣ် But section 3 of the chapter 3, the federal charter say that decision can be made when 60% of stakeholder agree. Why does NUCC try to fix the situation if the perceived need for full consensus is causing a problem even after 3 years? အခီမီန့ၣ် တၢ်ဂ့ၢ်ကီဘၣ်ဃး federal နာ်ဂ့ၤန့ၣ် တၢ်ဂ့ၢ်ကီအိၣ်လီၤ. ခီမီကသူၣ်ထီၣ် federal ဝဲန့ၣ် တမ့ၢ်တၢ်လၢညီဘၣ်. အဲၣ်ဒိးတဲဝဲဒၣ်ဖဲန့ၣ်အိၣ် ဒီးအိၣ်ဝဲဒၣ်ဒီဒူၣ်ညါမး အဃိန့ၣ် တၢ်လၢယအဲၣ်ဒိးတဲတခါအံၤန့ၣ် တၢ်လၢ NUCC ဂ့ၤ NUG န့ၣ် အတၢ်အိၣ်သးန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အတလီၤဆီဒီး တၢ်လၢအပူၤကွံာ်ဘၣ်. မ့ၢ်ဒၣ်တၢ်တခီတၢ်တခါဃီလီၤ. အဝဲန့ၣ်ဒီးပှၤတနီၤဒီး အိၣ်လၢ NUCC အိၣ်လၢ NUG ပူၤကျါဒီး ပသ့ၣ်ညါဒၣ်ဂီၢ် ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်ကဒါလၢ history န့ၣ် ကီၤလၤဝါတဲဝဲဒၣ် history repeat itself. နမ့ၢ်က့ၤကွၢ်လၢ NCGUB န့ၣ် NCGUB မြန်မာ န့ၣ် အအံၤန့ၣ် နမ့ၢ်က့ၤကွၢ်ကဒါလၢ NCGUB န့ၣ် NCGUB န့ၣ် NCGUB န့ၣ် NUG န့ၣ် အလီၤဆီဘၣ် ဒ်သိးသိးလီၤ. NCGUB န့ၣ် အိၣ်ဖျဲၣ်ထီၣ်ဝဲဒၣ်လၢတၢ်ဒုးအိၣ်ထီၣ်လၢ 2000 တၢ်ဒုးအိၣ်ဖျဲၣ်ထီၣ်လၢ တၢ်ဒုးဖျဲၣ်ထီၣ်လၢ တၢ်ဒုးအိၣ်ဖျဲၣ်ထီၣ်လၢ 1990 1990 NCUB န့ၣ် တၢ်ဒုးကဲထီၣ် တၢ်ဒုးအိၣ်ဖျဲၣ်ထီၣ်န့ၣ် တၢ်ဒုးအိၣ်ဖျဲၣ်ထီၣ်လၢ 1900 အအံၤန့ၣ် ကတိၤနီၣ်န့ၢ်သုကတိၤန့ၢ် အအံၤန့ၣ် အဝဲတၢ်ဒုးလၢ 1990 လါ December 18 သီဝဲန့ၣ် NCGUB န့ၣ် အိၣ်ဖျဲၣ်ထီၣ် ဒီးအကတၢၢ်ကဒါလၢ 2012 န့ၣ် ခီမီန့ၣ် ဖဲတၢ်ဘၢၣ်စၢၤန့ၣ် ပှၤကဒုးလီၤပှီၢ်ပယီၤသုး ပှၤကဒုးလီၤပှီၢ်မၤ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 လဲၤလူလီၤ. တခံလီၤမၤတန့ၢ်လီၤဘျီန့ၣ် ဖဲ 1900 ဖဲ 2010 န့ၣ် အဝဲသ့ၣ်မၤက့ၤတၢ်အၢၣ်လီၤဘျီဒုန့ၣ် ထံၣ်လီၤက့ၤသးဒီးပယီၤသုး ဒီးပယီၤပဒိၣ်လံကျါန့ၣ် တခံလီၤန့ၣ် မၤဝဲတၢ်ဃုထၢဒီး ပတဲနၢ်ကတိၤလၢဖုၣ်န့ၣ် ဒီးဒုးဝဲပယီၤသုးအီၤဒီးဒုးအီၤတန့ၢ်ဘၣ် အဝဲသူသ့ဒီးဒုးပယီၤသုးတန့ၢ်ဘၣ်ဒီး လၢခံန့ၣ် ပတဲမးလၢ NCGUB န့ၣ် အလီၤမၢ်ဖဲန့ၣ်န့ၣ် အလီၤမၢ် အဝဲတအိၣ်လၢၤဘၣ်. ဒီးဘၣ်ဆၣ်သနာ်က့န့ၣ် ကဲကဲဒၣ်ကဲပၢၢ်ထီၣ်က့ၤလၢ NUG NUG ဒီးဖဲမ့ၢ်ကွၢ်လၢ NCGUB အစိၤန့ၣ် NCGUB အစိၤန့ၣ် တၢ်ကရၢကရိအိၣ်ဖျဲၣ်န့ၣ်ဒီဒူၣ်ဒုးအိၣ်ထီၣ်ဝဲဒၣ် အလီၤဝဲဒၣ်ပတဲလဲၣ် တၢ်ကရၢကရိယဲသိးလၢပမ့ၢ်ကွၢ်ယဲသိးလၢ ကိးလိာ်သးလၢ government in exile မ့ၢ်ဂ့ၤ, ပှၤတီခိၣ်ရိၣ်မဲဖဲန့ၣ်အခါန့ၣ် ကဲဝဲဒၣ် ကိးဝဲဒၣ်စ့ဝ့မ့ၢ်ဂ့ၤ အိၣ်လၢအမဲရကၤ အိၣ်လၢထံဂၤကီၢ်ဂၤ, ဒီးပှၤလၢအကရၢကရိထီၣ်ဖဲန့ၣ်တဖၣ်န့ၣ် ထံကီၢ်ပၣ်တဘျုးဘ့ၣ်လီၤ. ဒ်သိးလၢ အဝဲဒၣ် representative from liberal ခီမီန့ၣ် လၢ Bokeh လၢ Sweden ပှၤတီခိၣ်ရိၣ်မဲ ခီမီစိၤဖဲန့ၣ်န့ၣ် ပှၤလၢအဆီၣ်ထွဲဝဲဒၣ် NCGUB သ့ၣ်တဖၣ်န့ၣ် အိၣ်ဝဲဒၣ်လၢ Sweden မး, ဒီးခဲခဲန့ၣ် ပမ့ၢ်ကွၢ်လၢခဲခဲန့ၣ် ပှၤလၢအဆီၣ်ထွဲဝဲဒၣ် NUG ခဲခဲန့ၣ် အိၣ်ဝဲဒၣ်လၢ Norway န့ၣ်အါ မးနီၤ. ဒီးတၢ်ကရၢကရိသ့ၣ်တဖၣ်န့ၣ် မ့ၢ်ဒၣ်ပယီၤတၢ်ကရၢကရိအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် ဂဲၤဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ်, ဒီး အဝဲန့ၣ်လၢမ့ၢ်ကွၢ်ကဒါလၢ NCGUB အဃိန့ၣ် ဖဲန့ၣ် ဒုးအိၣ်ထီၣ်ဝဲဒၣ်မတၤလဲၣ်, အိၣ်တဘျုးခါတၢ်ကရၢကရိန့ၣ် နကိးမံၤမးတဘၣ်လၢၤဘၣ် မ့ၢ်တဲတၢ်ကတိၤလၢလၢန့ၣ် NCGUB စိၤန့ၣ် ဒီးဖဲန့ၣ်အခါန့ၣ် ကဲဝဲ SLORC မးနီၤ, ခဲခဲအံၤဒုး အဝဲကဲကဒါလၢ ZACC မးနီၤ. ဒီးတၢ်ကရၢကရိန့ၣ် နမ့ၢ်ကွၢ်န့ၣ် အိၣ်တဘျုးခါမးဒုးအိၣ်ထီၣ်ဝဲ, ဒီးပမ့ၢ်ကွၢ်ကဒါလၢ NUG ခဲခဲနာ်က့န့ၣ် တၢ်ဝဲန့ၣ် နမ့ၢ်ကွၢ်လၢအနံၣ်ဖီခိၣ်န့ၣ် စးလၢ 1990 န့ၣ် 1990 န့ၣ် 1990 န့ၣ် နကွၢ်လၢအနံၣ်ဖီခိၣ်န့ၣ် တၢ်ဂ့ၢ်ဝဲန့ၣ် 1990 တုၤလၢ 2012 န့ၣ် 2012 န့ၣ် တံာ်တာ်ဝဲနံၣ် 20 ဘျဲၣ်မး နံၣ် 20 ဘျဲၣ်မးန့ၣ် တၢ်ဂ့ၢ်ကီန့ၣ် ဘှါလိာ်သးဖဲန့ၣ်မးနီၤ ဘှါလိာ်သး နီၢ်ကီၢ်န့ၣ် အဝဲစးသးလၢ 1988 န့ၣ် 1988 89 တုၤလၢ 90 အဝဲန့ၣ် ပတဲလၢနံၣ် 20 ဘျဲၣ်မးန့ၣ် တၢ်ဂ့ၢ်ကီန့ၣ် ဘှါလိာ်သးတဝီ, ဒီးခဲခဲအံၤန့ၣ် နမ့ၢ်က့ၤကွၢ်ကဒါလၢဒုးအိၣ်ထီၣ်ကဒါဝဲခဲလၢ NCUB န့ၣ် ပမ့ၢ်တဲတၢ်ကတိၤလၢလၢန့ၣ် ကီးလီၤဝဲတဲဝဲ history repeat itself လီၤ. ခီမီတၢ်လၢအကဲသးလၢ 1988 န့ၣ် ဟဲက့ၤကဲထီၣ်သးဒီးလၢ 2021 န့ၣ် အလီၤဆီဒိၣ်နီတမံၤဘၣ်. ဒ်သိးလၢကိးလီၤသးလၢ ဒ်သိးဒုးအိၣ်ထီၣ်ဝဲကိးဝဲ Democratic Government of Burma ဟးကိးထီၣ်ဝဲတဆီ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  ဒုးအိၣ်ထီၣ်ဝဲဒၣ်, ဒီးခဲခဲန့ၣ် ပထံၣ်ဘၣ်ဒ်သိးလၢ CRPH မ့ၢ်ဂ့ၤ CDM မ့ၢ်ဂ့ၤ NUG NUCC အကဲဝဲတၢ်တခါဃီဒ်သိးလၢပူၤကွံာ်လီၤ. အိၣ်ဒၣ်တၢ်လၢဆီတလဲဝဲအမံၤတၢ်လီၤ. နီၢ်ကီၢ်န့ၣ်မ့ၢ်ဒၣ် ပမ့ၢ်တဲတၢ်ကတိၤလၢလၢ မ့မ့ၢ်တဲတၢ်ကတိၤလၢလၢန့ၣ် မ့ၢ်ဒၣ်ပှၤတဂၤဃီဒီးဆီတလဲဂဲၤဆ့ကၤတၢ်လီၤ. မ့ၢ်တဲတၢ်ကတိၤလၢလၢ အဝဲန့ၣ် လၢညါခါဒီးဘၣ်သ့ၣ်ကကးဝဲလၢဂီၤန့ၣ် ခဲန့ၣ်ကးဝဲလၢအဝါယဲန့ၣ်တၢ်လီၤ. အဝဲန့ၣ်တမ့ၢ်တၢ်လၢအလီၤတိၢ်လီၤဆီဘၣ်. ဒီးပမ့ၢ်ကွၢ်က့ၤလၢတၢ်အိၣ်သးခဲခဲန့ၣ် အတၢ်စံးဆၢန့ၣ် ကဟဲထီၣ်က့ၤဒၣ်ဒ်သိးလၢအပူၤကွံာ်လီၤ. ခီမီလၢခံကတၢၢ်န့ၣ်ဒီး အဝဲဒုးပယီၤသုးတလီၤပှီၤဘၣ် ပယီၤဒုးသုးအီၤဒီးဒုးတန့ၢ်အီၤလီၤ လၢခံလၢကတၢၢ်န့ၣ် အိၣ်ကဘၣ်တဲသကိးတၢ်လီၤတၢ်န့ၣ် ပမ့ၢ်ကွၢ်က့ၤလၢအတၢ် အဝဲတၢ်စံၣ်စိၤတဲစိၤအိၣ်ကွဲးသးဖီခိၣ်ဝဲအံၤန့ၣ် လၢအဝဲန့ၣ်မ့ၢ်နီၤ. နာ်က့ဒီး မ့ၢ်အဝဲဒၣ်တၢ်စံၣ်စိၤတဲစိၤဒုးအိၣ်ကွဲးသးယါန့ၣ် ဖျါလၢ history repeat itself ဘၣ်ဆၣ်နာ်က့ဒီး မ့ၢ်အတၢ်အီၤဒုးကကဲထီၣ်တုၤလဲၣ်ကဲတုၤလီၤဒုးပတဲတဘၣ်ဘၣ်. နမ့ၢ်ကွၢ်လၢတၢ်စံၣ်စိၤတဲစိၤအိၣ်ကွဲးသးဖီခိၣ်ဒီး အလဲၤယါန့ၣ်လီၤမ့ၢ်လီၤဆီတအိၣ်ဘၣ်. အန့ၣ်ကွၢ်က့ၤလၢ NUG, NUG ခဲခဲနာ်က့န့ၣ် NUG ခဲခဲန့ၣ် ပတဲလၢပှၤတဂၤဃီလီၤ. ပှၤတဂၤဃီလီၤ နာ်က့ဆီတလဲဂဲၤဆ့ကၤတၢ်လီၤ. ခဲခဲအံၤန့ၣ် ကိးသးလၢ NUG မ့ၢ်ဘျီန့ၣ်ဒီး အဝဲဒၣ်လၢဝဲတဒူၣ်န့ၣ် SPDC ကီးမၤတကိးဒၣ်အိၣ်ဝဲဒၣ် CRPH တဲ ခီမီလၢအသုးန့ၣ်အိၣ်ဝဲဒၣ် လၢအပူၤကွံာ်န့ၣ် အသုးန့ၣ်အိၣ်ဝဲဒၣ် လၢ NCGUB ကၠိန့ၣ် အိၣ်ဝဲဒၣ်လၢ NCGUB ကၠိ NCGUB ကၠိန့ၣ်အိၣ်ဝဲဒၣ်လၢ ABSDF ခဲခဲကၠိန့ၣ်အိၣ်ဝဲဒၣ်လၢ PDF မ့ၢ်နီၤ. အဃိန့ၣ်ဒီးမ့ၢ်ဟဲဂၤတကၠိဝဲဒုးပတဲတဘၣ်ဘၣ်. အဝဲဒၣ်အသုးကအိၣ်လၢမတၤဒုးလဲၣ်ဒုးပတဲတဘၣ်ဘၣ်. အဃိန့ၣ် NCG, NUG န့ၣ် အဝဲန့ၣ်အိၣ်ဖျဲၣ်ထီၣ်ဝဲဒၣ်ဒုးအိၣ်ထီၣ်ဝဲ လါအ့ဖြ့ၣ် 16 သီ 2021 အဝဲန့ၢ်ဝဲဒၣ် 3 နံၣ်ဒံးလီၤ. ဒီးကကတၢၢ်ဆံးယဲၢ်လီၤဒုးပတဲတဘၣ်ဘၣ်. နကဘၣ်ခိးကွၢ်ဒံး နာ်က့နမ့ၢ်ကွၢ်လၢ အတၢ်အိၣ်ကွဲးသးန့ၣ် အစှၤကတၢၢ်နံၣ် 20. အဃိန့ၣ် ပပှၤကညီဖိဒီး ပမ့ၢ်အိၣ်မူလၢပှၤတဒူၣ်အကျါဒီး ပမ့ၢ်ဟးစံၣ်ပီၢ်ဝဲပှၤဒူၣ်အကျါဒီး ပမ့ၢ်အိၣ်မူလၢပှၤတဒူၣ်အကျါဒီး ပမ့ၢ်စံၣ်ပီၢ်ဝဲဒၣ်ပှၤအကျါဒီး ပှၤခံဒီး ပတၢ်န့ၣ်ကက့ၤဝဲဒ်သိးလၢအပူၤကွံာ်လီၤ. ခီမီန့ၣ် ကလဲၤအိၣ်တရံးခွံခွး တရံးခွံခွး ဒ်သိးဝဲဒၣ်နမ့ၢ်နီၣ်ကါန့ၣ် နထံၣ်ယၤ အဝဲဒၣ်တၢ်မ့ၢ်စူၤန့ၣ် ကလီၤဝဲကိးလၢ wiper န့ၣ် တၢ်ဝၤကၠီဝဲထံဂၤန့ၣ် အဝဲကလဲၤဝဲခွံခွး ခွံခွး ခွံခွး အလီၤဆီတအိၣ်ဘၣ်မး. အဃိန့ၣ် NUG ခဲခဲအံၤန့ၣ် မ့ၢ်ကွၢ်က့ၤန့ၣ် ဝဲလၢဆီၣ်ထွဲအမဲရကၤ ဆီၣ်ထွဲ United States န့ၣ် ဆီၣ်ထွဲနီၣ် ဆီၣ်ထွဲလီၤ. အိၣ်ဒၣ်ဆီၣ်ထွဲဝဲယိၤလီၤ. လၢကဘျၢလီၤတၢ်လၢကလဲၤမၤဝဲဒိၣ်ဒိၣ်ထီထီန့ၣ် တအိၣ်ဘၣ်. အိၣ်ဒၣ်ဆီၣ်ထွဲခီမီန့ၣ် တၢ်လၢအမဲရကၤအီၤဒ်န့ၣ် ဒ်သိးတဲလီၤ ဟးကၠီၣ်ဆါ democracy ဒီး ကီးမ့ၢ်ပှ့ၤတၢ်တက့တခီန့ၣ် အဝဲသးမုာ်လီၤမး. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ် တဲတဲလၢပဘၣ်သ့ၣ်ညါဒီးပဘၣ်ခိးကွၢ်. အခီမီန့ၣ် ပှၤတနီၤတဲဝဲဒၣ်လၢ တတးဖိဒီးကဝံၤလီၤဒီး အကဲအသးတသ့ဘၣ်, အကဲအသးတသ့ဘၣ်. နမ့ၢ်ကွၢ်ဂၤလၢတၢ်အိၣ်သးဖီခိၣ်အံၤန့ၣ် ကက့ၤပျးက့ၤသုလၢအဝဲဒၣ်လၢ အဝဲတၢ်အိၣ်သးဖီခိၣ်ခဲအံၤန့ၣ် တမ့ၢ်လၢယတဲဟးဂီၤပှၤသူၣ်ပှၤသးနီတဂၤဘၣ်. မ့ၢ်လၢယတဲဒၣ်လၢတၢ်မ့ၢ်တၢ်တီဖီခိၣ်လီၤ. ယတဲဒၣ်လၢတၢ်အိၣ်သးနီၢ်ကီၢ်ဖီခိၣ်ဒီး ယတဲဒီးလၢ အိၣ်လၢလံာ်ပူၤလဲၢ်ပူၤယတဲလီၤ. အဃိန့ၣ်ဒီးခဲခဲန့ၣ် ကၢ်သိး NUCC နာ်က့န့ၣ် NUCC န့ၣ် လဲၤဒ်သိးလၢအပူၤကွံာ် DAB ဒီး အဝဲဒၣ်မတၤလၢ Federal Alliance အိၣ်လၢအတဒူၣ်အလဲၤဒ်သိးတခါဃီလီၤ. အတၢ်လီၤဆီတအိၣ်ဘၣ်ပှၤဒူၣ်အံၤန့ၣ် အတၢ်ဆိကမိၣ်န့ၣ်အိၣ်တခါဃီလီၤ. ဒီးလၢခံကတၢၢ်လီၤဒီးတကဲးလိာ်သးလီၤ တဘျီကီၢ်ခးလီၤပသးဒံး. အဃိန့ၣ် ခဲခဲန့ၣ် ခါဆူညါတခးလိာ်သး နတဲတသ့ဧါ ပှၤဒူၣ်အံၤ ခးလိာ်သးသ့လီၤမး. အဃိန့ၣ် အဝဲန့ၣ် မၤသံမၤဝီလိာ်သးန့ၣ်သ့လီၤ. တၢ်လၢတၢ်ဒ်တကလုာ်န့ၣ် တၢ်ဘံဘူၣ်စၢၤသၢဒ်တကလုာ်န့ၣ် နဒ်ဘှါန့ၣ် ဒ်ဘံဘူၣ်အါထီၣ်, နဒ်ဘှါန့ၣ် ဒ်ဘံဘူၣ်အါထီၣ် တဲဝဲဒၣ်. အဃိန့ၣ် အဝဲဒၣ် တခွဲပျံၤန့ၣ် တဲသုတခွဲပျံၤ သုမ့ၢ်တခွဲအီၤန့ၣ် သုဝဲတခွဲ, တခွဲပျံၤန့ၣ် နဘှါမ့ၢ်တသ့ဘၣ်န့ၣ် နတုၤလၢဘံဘူလီၤန့ၣ် နဒ်ဘှါဒ်ဘံဘူ နဒ်ဘှါဒ်ဘံဘူ တုၤလၢနဘၣ်တၢၢ်ဝံၤခဲလၢာ်န့ၣ် အဝဲန့ၣ် တၢ်အိၣ်သးတပ့ၢ်ယီၤကီၢ်န့ၣ် မၤသးဒီးတခွဲပျံၤဘံဘူလီၤ. နဒ်ဘှါန့ၣ် ဒ်ဘံဘူအါထီၣ်လီၤ. နဒ်ဘှါန့ၣ် ဒ်ဘံဘူအါထီၣ်လီၤ. အဃိန့ၣ်ဒီး နမ့မ့ၢ်သ့မ့ၢ်ဘၣ်အီၤန့ၣ် နဘၣ်မၤလၢကစၢ်တၢ်ဂ့ၤလီၤမး. နမ့ၢ်မၤလၢအတၢ်ဂ့ၤန့ၣ် အလဲၤယဲလီၤ. အဃိန့ၣ်ဒီး ယကပျးသုဟီၣ်ခိၣ်ဂီၤ, ယကပျးကဒါဟီၣ်ခိၣ်ဂီၤ, Google Map န့ၣ် မ့ၢ်လၢယအဲၣ်ဒိးပျး Google Map န့ၣ် မ့ၢ်ဖိလဲၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် တမ့ၢ်တၢ်တခါလၢအညီဘၣ်. ဒီးနာ်က့ဒီး အလီၢ်လၢပှၤဘၣ်ဒုးဂၤဘၣ်ဒုးလီၤ. ကီၢ်ပယီၤဒီတဘ့ၣ်န့ၣ် ကွၢ်လီၤကွၢ်, ကီၢ်ပယီၤဒီတဘ့ၣ်န့ၣ် ခဲခဲန့ၣ် ကီၢ်ပယီၤဒီတဘ့ၣ်န့ၣ် ပှၤကညီ ပတဲလၢပှၤကညီတပၤအံၤန့ၣ် ဝ့ၢ်လၢကဘၣ်ထီၣ်ဝဲန့ၣ် အိၣ်ဒီဒူၣ်အံၤ. ခဲခဲန့ၣ်မးန့ၣ် အိၣ်တုၤဝဲဒၣ် အိၣ်ဝဲဒၣ်ဖဲ ပှၤကညီတၢ်အိၣ်သးန့ၣ် အအံၤန့ၣ် ရၤမတံမးန့ၣ် ပတဲမးလၢ ဟုန့ၢ်ဟုသးလီၤ. ဝ့ၢ်လၢကဘၣ်ထီၣ်ဒံးဝဲဒီဒူၣ်အံၤ မော်လမြိုင်ရၢ ဝ့ၢ်ဖးဒိၣ်ရၢန့ၣ် ပယီၤသုးတၢ်လီၢ်အိၣ် ဟဲထီၣ်လၢဖီခိၣ်လၢ မၤဒိၣ်ထီၣ်လၢစဲး ဝ့ၢ်ဖျါအါထီၣ်စဲး မၤဒိၣ်ထီၣ်စဲးန့ၣ် အဝဲန့ၣ် ပမၤလီၤဆူၣ်တဂ့ၤ အအံၤန့ၣ် ဝဲန့ၣ် ဖးအါမ့ၢ်ဧါနီၤ အအံၤဖးအါ အဝဲအံၤမ့ၢ်ရၤမတံ, ရၤမတံန့ၣ်န့ၣ် ပှၤတဃဲး မ့ၢ်ဧါ, အအံၤကီၢ်ကရ့ၣ် ကဘၣ်ခးဒံးကီၢ်ကရ့ၣ်န့ၣ် ကတံာ်တာ်ပှဲၤနံၣ်ပှဲၤလါနတသ့ၣ်ညါဘၣ်. ပှၤသုးဖိကသံဒီဒူၣ် ကျိချံကလၢၤဒီဒူၣ်ဒံးက့ၤ, ပယီၤတသုးနါန့ၣ် ကတြီဆၢဝဲလၢလၢလၢဆံးယ့ၣ်လီၤ. မ့ၢ်လၢတၢ်လၢတၢ်ဒုးပျီပူၤန့ၣ် မတဂၤမးတအဲၣ်ဒိးလၢဆူဘၣ်အဃိန့ၣ်, ဒီး နထီၣ်တၢ်လီၢ်မ့ၢ်ရၢလီၤန့ၣ် နကဘၣ်လီၤခးလီၤ ရၤမတံဝဲ, မော်လမြိုင်ဝဲန့ၣ်, မော်လမြိုင်ဝဲန့ၣ် မော်လမြိုင်ပယီၤသုးတၢ်လီၢ်ဖးဒိၣ်ဝဲ, အန့ၣ်ကတံာ်တာ်ပှဲၤနံၣ်ပှဲၤလါ မတဂၤမးတသ့ၣ်ညါဘၣ်. အဝဲန့ၣ်ကလဲၤထီၣ်ဝဲလၢတသီခံသီန့ၣ် ကဲထီၣ်သးတသ့ဘၣ်မးတၢ်ဒ်အံၤ, ဝဲလၢမ့တမ့ၢ်လၢသုးဂံၢ်ဘါဂ့ၤဘၣ်န့ၣ်, ဝဲလၢပယီၤဒ်န့ၣ် အိၣ်ဒီးတၢ်စုကဝဲၤလၢအဂ့ၤအဃိန့ၣ်, အဃိန့ၣ်ဒီး ကထီၣ်ယဲသိးလၢ ဖးအါန့ၣ် ထီၣ်ကန့ၢ်ဂီၢ်န့ၣ် တမ့ၢ်တၢ်လၢအညီဘၣ်, ကဘၣ်ဂုာ်ကျဲးစၢးဝဲဒၣ်, ဝဲန့ၣ်ခံတၢ်ဆီဒီဒူၣ်န့ၣ် ဖးအါဖီခိၣ်ယဲသိးလၢ အအံၤန့ၣ် ယဲသိးလူပျဲၢ်နၤအံၤန့ၣ် ကဘၣ်ထီၣ်ဟံးန့ၢ်ဝဲဒၣ်, အန့ၣ်ပတဲမးလၢတၢ်လီၢ်လၢအဒိၣ်အဒိၣ်လီၤ, တၢ်လီၢ်လၢအဆံးဆံးသုး ပယီၤသုးတၢ်လီၢ်လၢအဆံးဆံးန့ၣ် အိၣ်ဒီဒူၣ်ဒံး, အဝဲန့ၣ် နကဘၣ်ဟံးန့ၣ်, ယဲသိးတၢ်လီၢ်ယဲသိးလၢ အအံၤမ့ၢ်အဝဲဒၣ် မ့ၢ်ကၠံဂိၤဒ်ပယီၤသုးဒ်အိၣ်ဒီးအိၣ်မးအိၣ်စှၤလီၤ, ပတတဲလၢအထါကဲၤဝဲဒၣ်ဒ်န့ၣ် ပတဲလၢ အထါကဲၤန့ၣ်အိၣ်လၢဖီခိၣ်န့ၣ် တဲလၢမ့ၢ်ဟဲဃီၤလၢတပၤဒီးန့ၣ် နဟဲဃီၤလၢတပၤန့ၣ် ကၢ်သိးလၢဖၣ်ပူၣ်မ့ၢ်ဂ့ၤ, အဝဲ ယလၢတဲကၢ်သိးလၢတီအူမ့ၢ်ဂ့ၤမး, အခီမီန့ၣ် ယဲသိးပကိမ့ၢ်ရဲၣ် ပယီၤသုး, ပကိသရိာ် ပယီၤသုးအ့ၣ်သံး, ပယီၤသုးအိၣ်ဒီဒူၣ်, ပယပကိ အဝဲ ယဝ့ၢ်ပကိရဲၣ်န့ၣ် ကခးတကထီၣ်န့ၢ်ဂီၢ်န့ၣ် တမ့ၢ်တၢ်လၢအညီတဘၣ်, ကဟံးတၢ်ဆၢကတီၢ်ဒီဒူၣ်ဒံး, အဝဲန့ၣ် အဃိန့ၣ် ပှၤတနီၤနီၤန့ၣ် ကတဲဝဲဒၣ်လၢတနံၣ်ခံနံၣ်သၢနံၣ်န့ၣ် ဝံၤလီၤတဲဝဲဒၣ်, အဃိန့ၣ် တၢ်လၢယအဲၣ်ဒိးတဲတခါန့ၣ် ပတဲဒၣ်န့ၣ်ညီမး မ့ၢ်ဒၣ်ဘၣ်ဆၣ်သနာ်က့န့ၣ် တၢ်လၢကဲသးကီ အဝဲအကီထဲလဲၣ်ညီထဲအိၣ်န့ၣ် တဘျီတခီၣ်န့ၣ် ပဘၣ်ဆိကမိၣ်ယံမး, ခီမီဒ်သိးလၢပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်သံနာ်က့န့ၣ် သံဒၣ်ဝဲလၢသးမုာ်, တဘၣ်မ့ၢ်လၢသံလၢတၢ်လံၣ်တၢ်လီအပူၤ, ခီမီဒ်မ့ၢ် ခီမီဘၣ်တဲတၢ်မ့ၢ်တီ, ပှၤတနီၤနီၤန့ၣ် လဲၤတဲအီၤလၢတလါခံလါအဃိန့ၣ်ဒီး တနီၤသံဒီး ဆိကမိၣ်တလါခံလါကန့ၣ်, အဃိန့ၣ် ယနၢ်ဟူမး ပှၤခိၣ်ပှၤနီၢ်တန့ၣ်ဒီး ဟဲလီၤကဲသုးန့ၣ် ပှၤတဲအီၤလၢဃုလါတီၢ်ပူၤန့ၣ် ကီၢ်သူလ့ၤကန့ၢ်န့ၣ် ကဲထီၣ်လၢဃုလါန့ၣ် ကဲလၢနံၣ် 60 မး, အဃိန့ၣ် တၢ်မ့ၢ်တၢ်တီန့ၣ် ကဘၣ်တူၢ်လိာ်ဆိတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် နမ့ၢ်တတဲတၢ်မ့ၢ်တၢ်တီဘၣ်န့ၣ် တၢ်ခဲလၢာ်န့ၣ် လၢခံကတၢၢ်န့ၣ် ကဲထီၣ်က့ၤလၢ တၢ်တမ့ၢ်တၢ်တီဘၣ်ခဲလၢာ်လီၤ. ခီမီန့ၣ် တၢ်လၢတၢ်တမ့ၢ်တၢ်တီဘၣ်န့ၣ် လၢခံန့ၣ် အဆှၢဖျါတၢ်လီၤမး. အဃိန့ၣ်ဒီး ပှၤနကလဲၤထီၣ်ခးန့ၣ်ပံၤဒီးတညီဘၣ် ခီမီန့ၣ် ပှၤသ့ၣ်တဖၣ်အံၤလဲၤဒုးဝဲဒၣ်န့ၣ်ပံၤဒီးကန့ၢ်ဂီၢ်န့ၣ် ယသိးယတဲလီၤ, ပှၤကိးဂၤဒဲး ကီၢ်ပယီၤဒီဘ့ၣ်န့ၣ် ပှၤလၢသုးကီၢ်ဖုဒဲးန့ၣ် ကဖီၣ်လိာ်သးစုလီၤန့ၣ် လၢကရခဲၣ်မ့ၢ်ဂ့ၤ လၢပှၤကညီမ့ၢ်ဂ့ၤ ပှၤလၢ တၢ်ဖီခိၣ်ကိးဂၤဒဲး နကဘၣ်မၤသကိးတၢ် ဝံၤလီၤနကဘၣ်ဝီတံၢ်ဃာ်ဝဲ နေပြည်တော် နကဘၣ်ကဝီၤတံၢ်ဃာ် နေပြည်တော် ကရံၣ်ဒ်ယၤအံၤန့ၣ် ကဘၣ်ခိးဝဲယၤအံၤ အဝဲန့ၣ်မးန့ၣ် အကဲထီၣ်သးကသ့မး ခီမီန့ၣ် ကဘၣ်ကဝီၤဃာ် နေပြည်တော် ဝဲကရံၣ်ဒ်အိၣ်ခိး ဆှၢလီၤန့ၢ်တၢ်အီၣ်တၢ်အီတဂ့ၤ လဲၤလဲၤတၢ်နီတမံၤတဂ့ၤ ခိးကရံၣ်ဒ်န့ၣ် နေပြည်တော် န့ၣ် အိၣ်ခိး နေပြည်တော် ကရံၣ်ဒ် အံၤ နေပြည်တော် အိၣ်ခိးကရံၣ်ဒ်ဖဲအန့ၣ် ကလၢပှၤသုးဒီဒူၣ် ပှၤကသံၣ်ဒီဒူၣ်န့ၣ် ပယီၤန့ၣ် ကတုာ်ခးဒၣ်လဲာ်ကိးလီၤအံၤ ကဝီၤတံၢ်ဃာ်ဝ့ၢ်တကူၣ်အံၤန့ၣ် အံၤန့ၣ်ဘၣ်မၤတၢ်သ့ၣ်တဖၣ်အံၤန့ၣ် တၢ်သ့ၣ်တဖၣ်အံၤန့ၣ် အဝဲတဲလဲၣ် အဝဲဒၣ်တမ့ၢ်တၢ်လၢအညီကၣ်ကံၤဘၣ် တၢ်လၢယတဲန့ၣ်အဃိန့ၣ်ဒီး ဘၣ်ဆၣ်သနာ်က့ မ့ၢ်သံကွၢ်ကဲထီၣ်သးသ့ အကဲထီၣ်သးသ့ ဘၣ်ဆၣ်သနာ်က့တညီယံၣ်ဘၣ်. အဃိန့ၣ်ဒီး ခဲခဲအံၤန့ၣ် မ့ၢ်လၢ ပှၤလၢအတၢ်ကူၣ်ဂ့ၤကတၢၢ်န့ၣ် ရခၢၣ်တဒူၣ်လီၤခဲခဲန့ၣ် ရခၢၣ်န့ၣ် အဝဲဆၢထၢၣ်တဲာ်လီၤ ရခၢၣ်န့ၣ် အတၢ်ဘၣ်သးအိၣ်လၢကဂဲၤဆၢထၢၣ်လၢထံသဘျ့ကီၢ်သဘျ့လီၤ. ကဂဲၤဆၢထၢၣ်လၢထံသဘျ့န့ၣ်ကီၢ်သဘျ့ဝံၤလီၤန့ၣ် အတၢ်တီၢ်န့ၣ် ရခၢၣ်တၢ်တီၢ်န့ၣ် ရှဲလီၤ. ခီမီရခၢၣ်ကီၢ်ဝဲအံၤန့ၣ် ကဟံးန့ၢ်ဝဲတုၤလၢန့ၢ်လၢာ်ကၠီလီၤ. ဟံးန့ၢ်ဝဲတၢ်လီၢ်မ့ၢ်န့ၢ်လီၤန့ၣ် အဝဲကပတုာ်လီၤ. ကပတုာ်လီၤန့ၣ် ကမၤထီၣ်အသုးဂံၢ်ဘါ ကမၤဝဲန့ၣ် ကမၤဝဲတၢ်တဲသကိးဒီးပယီၤတခါခါလီၤ. အဝဲန့ၣ်ကဟံးဝဲလၢအန့ၢ်ယၤ အဃိန့ၣ် တတဲဝဲလၢကဒုးလီၤပှီၢ်သုးမီၤစိရိၤဘၣ်, တတဲဝဲလၢ federal ဘၣ်, တတဲနီတမံၤဘၣ်. အဝဲတဲဝဲဒၣ်တၢ်လၢ ရခၢၣ်တၢ်လီၢ်န့ၣ် ရခၢၣ်ကစၢ်ကဘၣ်ဟံးက့ၤလီၤ. အဃိန့ၣ် တတဲဝဲလၢကလဲၤဟံး နေပြည်တော် ကလဲၤဒုးလီၤပှီၢ် နေပြည်တော်, အတတဲဝဲလၢကလဲၤဟံးဝ့ၢ်တကူၣ်ယၤဘၣ်, တတဲဝဲဒၣ်ဒ်န့ၣ် တတဲဝဲလၢကဒုးလီၤပှီၢ်သုးမီၤစိရိၤနာ်က့ ရခၢၣ်တၢ်လီၢ်န့ၣ် ရခၢၣ်ကဘၣ်ဟံးလၢအန့ၣ်လီၤ. အဝဲန့ၣ်ပှၤတဒူၣ်လၢ အိၣ်ဆၢထၢၣ်လၢ အကစၢ်တၢ်ဆၢဖီခိၣ်လီၤ. အတမၤဃုာ်ဘၣ် အဝဲတဲလဲၣ် အမၤသကိးဒီး NUG အမၤသကိးဘၣ်နာ်က့သ့ၣ်ဂ့ၤ အိၣ်ဒၣ်လၢအကစၢ်တၢ်ဆၢထၢၣ်ဖီခိၣ်ဖီလာ်လီၤမး. အဝဲန့ၣ်မ့ၢ်ဒၣ်ရခၢၣ်ဒီးခဲခဲန့ၣ် ပှၤပာ်ဝဲဒၣ်လၢပှၤတဒူၣ်လၢ အသုးဂံၢ်ဘါဖးဆူညါမး. နာ်က့ဒုဒီး ပကခိးကွၢ်ဝဲခါဆူညါတၢ်ကမၤသးယါလဲၣ်မး. အဃိန့ၣ် တၢ်လၢယတဲန့ၣ် တၢ်လၢ အဃိန့ၣ် ပမ့ၢ်အိၣ်မူလၢကကါအံၤဒီး ကလဲၤကကါလီၤမး ခီမီ ခါဆူညါတဘျီဒီး ပယီၤသုးမ့ၢ်ဟံးတၢ်စိတၢ်ကမီၤဒီး ပယီၤသ့ၣ်တဖၣ်န့ၣ် ကဟဲပၢၢ်ထီၣ်ကဒီးလီၤ. ကဟဲပၢၢ်ထီၣ်န့ၣ် ကဒုးအိၣ်ထီၣ်ဒီး အဝဲ အပဒိၣ်ကဟုကယာ်လီၤန့ၣ်ဘျီန့ၣ် ကကိးလီၤကဒါဝဲမံၤလၢအသီတဖျၢၣ်တဖျၢၣ်ကဒီးလီၤ. ကကိးကဒီးဝဲမံၤလၢအသီတဖျၢၣ်န့ၣ် လီၤတံၢ်လီၤ. နာ်က့န့ၣ် ကကိးဝဲလၢမတၤဒု G လဲၣ်ဒု တဲတဘၣ် မတၤဒုကါ မတၤဒုပဒိၣ်လဲၣ်ဒု ပကိးတဘၣ်ဘၣ်. ဒီးကဒုးအိၣ်ထီၣ်ဒီးတၢ်ကရၢကရိအသိး NUCC လၢပူၤကွံာ်န့ၣ် အိၣ် DAB ယၤ မတၤဒုလဲၣ် အိၣ်ဒီဒူၣ်မးန့ၣ် ပျၢ်ကၠိန့ၣ် တၢ်တဒူၣ်န့ၣ် ခဲလၢာ်တုၤဖဲလဲၣ် အလီၤမၢ်လၢာ်လံ မ့ၢ်ကကဲထီၣ်ကးလၢ NUCC ဒီး အဃိန့ၣ် တၢ်သ့ၣ်တဖၣ်အံၤန့ၣ် နမ့ၢ်မၤလိလၢအဂ့ၢ်အကျိၤန့ၣ် တၢ်လီၤဆီတအိၣ်ဘၣ်. အဃိန့ၣ် တၢ်လၢယအဲၣ်ဒိးတဲန့ၣ် တၢ်လီၤဆီတအိၣ်ဘၣ်အဃိဒီး မ့ၢ်တၢ်ကီတၢ်ခဲလၢပှၤကညီဖိ ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤလၢတကျၢၤတခီဘၣ်သ့ၣ်တဖၣ်န့ၣ် ပှၤလၢအိၣ်လၢသ့ၣ်ခူမံၤခိၣ်ပှၢ်လၢ်သ့ၣ်တဖၣ်န့ၣ် ဘၣ်တူၢ်ဘၣ်တၢ် ဒီးပှၤသုးဖိသ့ၣ်တဖၣ်န့ၣ် ဘၣ်သံလၢတၢ်ဒုးပျီပူၤကိးနံၤဒဲးလီၤ. အဝဲန့ၣ် တၢ်တခါလၢနမၤအီၤလၢ ပှၤကညီသုးန့ၣ် သံကိးနံၤဒဲးလီၤ. လၢတၢ်ဒုးပျီန့ၣ် ဘၣ်ကိးအီၣ်မ့ၤကိးအီထံ. အဃိန့ၣ် တဘျီခီညီ ပကညီတၢ်ပၢၢ်ဆၢအမၤသးဒ်သိး Hamas န့ၣ် လၢအံၣ်စရ့လးန့ၣ် အံၣ်စရ့လးဒီး Hamas အတၢ်ဂ့ၢ်န့ၣ် တၢ်လၢ Hamas န့ၣ် Hamas အခိၣ်နၢ်သ့ၣ်တဖၣ်န့ၣ် တအိၣ်လၢအကါစၢ်ပူၤဘၣ် အမၢပှၤဒုးတၢ်နာ်က့ အကစၢ်အိၣ်လၢ Saudi Arabia တနီၤ အကစၢ်အိၣ်လၢ Kuwait တနီၤ အကစၢ်အိၣ်လၢ Qatar တနီၤဘၣ် ပှၤတီခိၣ်ရိၣ်မဲဒူၣ်န့ၣ် နာ်က့အီၤန့ၣ် လၢတၢ်ဒုးပျီပူၤန့ၣ် ပျၢ်လီၤဝဲသုးခိၣ်ထီၣ်န့ၣ် မၢခးတၢ်လဲၣ်ကိၣ်သုးခိၣ်ဒူၣ်န့ၣ် သံတဂၤဝံၤတဂၤ တဂၤဝံၤတဂၤ ဒီးအံၣ်စရ့လးဒီးပယီၤန့ၣ် တလီၤဆီလိာ်သး ကလီၤလၢခူပူၤဝ့ၢ်ပူၤ ကလီၤလၢဝါဒူဖိတဝီကျါန့ၣ် ပှၤဘၣ်တူၢ်တၢ်လဲၤလူၤ နပှၤလၢတီခိၣ်ရိၣ်မဲထီၣ်န့ၣ် အိၣ်လၢထံဂၤကီၢ်ဂၤန့ၣ် ဆ့ၣ်နီၤအီလီၢ်ဖးထံဘှၢဘှၢ အဃိန့ၣ် ပှၤကညီတၢ်အိၣ်သးန့ၣ် တဘျီခီန့ၣ် အမၤသးယါန့ၣ်မး အဲၣ်ဒိးတဲသု NUG န့ၣ် အိၣ်လၢအမဲရကၤ အိၣ်လၢနီၣ်ဝ့ အိၣ်လၢ Sweden အအိၣ်ဆါကျးဒး အဘူးကတၢၢ်ဒ်သိးပတဲ KNU န့ၣ် တမ့ၢ်လၢပအဲၣ်ဒိးတဲဆါ KNU န့ၣ် အိၣ်လၢမဲဆီးပူၤ အိၣ်လၢကံၢ်မဲပူၤ အိၣ်လၢမုၢ်ယုၢ်ပူၤ တနီၤနီၤန့ၣ် မ့ၢ်ဧါ မ့ၢ်ပှၤသုးဖိလဲၤခးတၢ်လၢတၢ်မဲာ်ညါန့ၣ် ပှၤတံၢ်ပှၤဖိသ့ၣ်တဖၣ်န့ၣ် တထံၣ်ဘၣ် ပှၤဖိပှၤမါ ပှၤသံလၢတၢ်ဒုးပျီပူၤအကၠိ တထံၣ်ဘၣ်. အဃိန့ၣ် တဘျီတခီၣ်န့ၣ် တၢ်မၤန့ၣ် ပတဲလၢတဘျီခီၣ်န့ၣ် မ့ၢ်ကွၢ်လၢတၢ်မၤသးသ့ၣ်တဖၣ်န့ၣ် ကဲတၢ်သးအုးမး ဒ်သိးပမ့ၢ်ဝဲဒၣ်ကမျၢၢ်တဂၤ ပကနၣ်မုၢ်ဆ့ၣ်မုၢ်ဂီၤတဂၤန့ၣ် ကဲဝဲတၢ်သးအုးတၢ်သးတမုာ်ဘၣ်. နာ်က့ဒုဒီးပမၤတဘၣ်ဘၣ်. တမ့ၢ်တၢ်စိတၢ်ကမီၤအိၣ်လၢပစုပူၤဘၣ်ဒီး ပှၤတၢ်စိတၢ်ကမီၤအိၣ်လၢပှၤစုပူၤဒီး ကွၢ်ဖဲပှၤကမၤ အဃိန့ၣ် နမၤတဘၣ်နီတဘျီဘၣ်. အဃိန့ၣ် တၢ်တခါလၢယအဲၣ်ဒိးတဲမးအဃိန့ၣ် အဃိန့ၣ် မ့ၢ်သ့မ့ၢ်ဘၣ်အီၤဒုဒီး ပဆီတလဲမ့ၢ်န့ၢ်ဒီးဂ့ၤမး, ဆီတလဲမ့ၢ်တန့ၢ်ဘၣ်အီၤဒုဒီး မၤတဘၣ်နီတဘျီဘၣ်. တၢ်ဆီတလဲတန့ၢ်ဒီး ဆီတလဲအီၤဒီးတသ့ယဘၣ်. မ့ၢ်ဆီတလဲမ့ၢ်သ့အီၤဒုဒီး အဘၣ်သ့ၣ်ပကဆီတလဲကန့ၢ်, ဆီတလဲတသ့ဘၣ်ဒီး ပကဲပှၤမုၢ်ဆ့ၣ်မုၢ်ဂီၤဒီး နလဲၤကွၢ်ထီၣ်မဲာ်ဒီး ပှၤကိးဃါဒီး နဘၣ်ဟဲက့ၤလီၢ်ခံလံဝဲဒၣ်. အဃိန့ၣ် အဝဲမ့ၢ်တၢ်တခါလၢပှၤကညီဖိန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်မးဒီး ယကတဲပှဲၤလီၤ.